လံာ်စီဆှံအဆၢဖိတဖၣ်ဘၣ်ဃးဒီး စံးထီၣ်ပတြၢၤယွၤတဘိယူၢ်ဃီ, ဧ့ၤဘြံၤအဆၢဒိၣ် 13 အဆၢဖိ 15, မၤသးဒ်န့ၣ်ဒီးလၢအဝဲဒၣ်အဃိ, မ်ပပာ်ထီၣ်တၢ်လုၢ်စံးထီၣ်ပတြၢၤယွၤတဘိယူၢ်ဃီ, ဒ်ပစံးတၢ်အသိး, ပထးခိၣ်အတၤသၣ်လၢတၢ်အၢၣ်လီၤအီလီၤအမံၤန့ၣ်တက့ၢ်. စံးထီၣ်ပတြၢၤ ယုၢ် 34 အဆၢဖိ 1, ယကစံးထီၣ်ပတြၢၤယွၤကိးအဆၢအကတီၢ်ဒဲးလီၤ. အတၢ်စံးထီၣ်ပတြၢၤကအိၣ်လၢယထးခိၣ်တထံၣ်ဃီလီၤ. စံးထီၣ်ပတြၢၤ ယုၢ် 146 အဆၢဖိ 2, ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ်ယကသးဝံၣ်ထီၣ်ယကစၢ်လီၤ. စံးထီၣ်ပတြၢၤ ယုၢ် 104 အဆၢဖိ 33, ယသးသမူအဖၢမုၢ်ဒီး ယကစံးထီၣ်ပတြၢၤယွၤ, ယအိၣ်ဒံးအဖၢမုၢ်ဒီး ယကသးဝံၣ်ယကစၢ်လီၤ. စံးထီၣ်ပတြၢၤ ယုၢ် 71 အဆၢဖိ 8, ယထးခိၣ်ကပှဲၤဒီးတၢ်စံးထီၣ်ပတြၢၤနၤ, နလၤကပီၤကိးမုၢ်နံၤမုၢ်နၤဒဲးလီၤ. စံးထီၣ်ပတြၢၤ ယုၢ် 71 အဆၢဖိ 15, ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တနံၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်အတၢ်ဂံၢ်တဖၣ်ဘၣ်. တၢ်မၢဖိမၤတၢ် အဆၢဒိၣ် 2 အဆၢဖိ 46 တုၤလၢ 47, ဒီးအိၣ်ဒၣ်တၢ်လၢအသးတဖျၢၣ်ဃီလၢတၢ်လုၢ်အဟံၣ်ပူၤသ့သ့တနံၤ, ဒီးဆိၣ်ဘျဲးကိၣ်လၢတဟံၣ်ဘၣ်တဟံၣ်အပူၤ, ဒီးဒိးန့ၢ်တၢ်အီၣ်တၢ်အီလၢအသူၣ်ခုအသးခု, ဒီးအသူၣ်လိၤအသးလိၤလီၤ. သးဝံၣ်ယွၤ, ဒီးဘၣ်ဘျုးလၢပှၤဂီၢ်မုၢ်ခဲလၢာ်လီၤ. ဒီးပှၤတုၤလၢတၢ်အုၣ်က့ၤခီၣ်က့ၤအီၤတဖၣ်န့ၣ် ယွၤပာ်ဖှိၣ်က့ၤဝဲလၢတၢ်အိၣ်ဖှိၣ်အပူၤသ့သ့တနံၤလီၤ. တၢ်လီၣ်ဖျါ အဆၢဒိၣ် 4 အဆၢဖိ 8 တုၤလၢ 10, ဒီးတၢ်အသးလွံၢ်ဒုန့ၣ် အိၣ်ဒီးအဒံးဆ့တဒုဃုဘ့ၣ်, တဒုဃုဘ့ၣ်, ဒီးလၢခိဝါတရံး, ဒီးလၢအပူၤလၢပှဲၤဝဲဒီးအမဲာ်သၣ်တိၢ်လီၤ. ဒီးလၢမုၢ်ဆါမ့ၢ်ဂ့ၤ, လၢမုၢ်နၤမ့ၢ်ဂ့ၤ, တဆိတ့ၢ်ဘၣ်. ဒီးစံးဝဲဒၣ်, ယွၤလၢအသ့တၢ်လၢာ်, လၢအအိၣ်တ့ၢ်လံ, ဒီးလၢအအိၣ်ဝဲ, ဒီးလၢအကဟဲတဂၤန့ၣ်, စီဆှံဝဲ, စီဆှံဝဲ, စီဆှံဝဲလီၤ. ဒီးတုၤတၢ်အသးလွံၢ်ဒုဟ့ၣ်တၢ်လၤကပီၤ, ဒီးတၢ်ယူးယီၣ်, ဒီးတၢ်စံးထီၣ်ပတြၢၤလၢပှၤလၢအဆ့ၣ်နီၤလၢလီၢ်ပစိာ်အဖီခိၣ်လၢအမူဝဲလီၤထူလီၤယိာ်ဒီး, ပှၤသူၣ်က့သးပှၢ် 24 ဂၤတီၤလီၤကဒွံကျိာ်လၢပှၤဆ့ၣ်နီၤလၢအလီၢ်ပစိာ်အဖီခိၣ်တဂၤအမဲာ်ညါ, ဒီးဘူၣ်ထီၣ်ဘါထီၣ်ပှၤလၢအမူဝဲလီၤထူလီၤယိာ်, ဒီးကွံာ်လီၤအခိၣ်သလုးလၢလီၢ်ပစိာ်အမဲာ်ညါ, ဒီးစံးဝဲဒၣ်, ယွၤပကစၢ်ဧၢ, နဂ့ၤဒိၣ်န့ၢ်တၢ်လၤကပီၤ, ဒီးတၢ်ယူးတၢ်ယီၣ်, ဒီးတၢ်စိတၢ်ကမီၤလီၤ. အဂ့ၢ်ဒ်အံၤ, နတ့လီၤတၢ်ခဲလၢာ်, ဒီးမ့ၢ်နသးအိၣ်ဒီး, ကဲထီၣ်ဝဲ, ဒီးဘၣ်တၢ်တ့လီၤအီၤလီၤ. စံးထီၣ်ပတြၢၤ ယုၢ် 72 အဆၢဖိ 15, ဒီးကမူဝဲ, ဒီးပှၤကဟ့ၣ်အီၤလၢၡၤဘၤအထူ, ဒီးကဘါထုကဖၣ်န့ၢ်အဂီၢ်တထံၣ်ဃီလီၤ. ကဘၣ်တၢ်စံးထီၣ်ပတြၢၤအီၤကိးမုၢ်နံၤမုၢ်နၤဒဲးလီၤ. စံးထီၣ်ပတြၢၤ ယုၢ် 63 အဆၢဖိ 4, ဖဲယသးသမူအဖၢမုၢ်ဒီး, ယကစံးထီၣ်ပတြၢၤနၤဒ်န့ၣ်လီၤ. ယကယူာ်ထီၣ်ယစုလၢနမံၤလီၤ. စံးထီၣ်ပတြၢၤ ယုၢ် 113 အဆၢဖိ 3, လၢမုၢ်ထီၣ်တုၤလၢမုၢ်နုာ်န့ၣ် ယွၤအမံၤမ့ၢ်တၢ်စံးထီၣ်ပတြၢၤအလီၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.